တနံၤညါ အတၢ်နံၤညါမၤသး တၢ်ကၢၣ်သးဘၣ်ကိးအိၣ်ကိးသးစီၤကညီထူဘျး. Hello. ယနၢ်ဟူဝဲ, အဝဲ နမၤတၢ်လီၤ အံၤ, ယမၤနီတမံၤဝံၤလဲၣ်ခါအံၤ ယမၤနီတမံၤဘၣ် ယအိၣ်ဟံၣ်က့လဲၣ်. အဝဲနဟဲဟးအိၣ်ကိးယၤယၤ, ဟဲအီၣ်ဝံၣ်မ့ၤလၢပှၤဘျီဘျီအံၤသ့ၣ်. ဒီးနမၢ လဲၤအီၣ်မ့ၤနၤ, လဲၤအီၣ်မ့ၤနၤ နဖီကသူမလီၤန့ၣ်. လဲၤအီၣ်ဝံၣ်မ့ၤလၢနၤဘျီဘျီလံဒီး, တၢ်နံၤညါဝဲဖီ တၢ်တဘျုးမံၤညါဝဲ, အဝဲခုလါဝ့ၤဖဲန့ၣ် ဘီၣ်ချီဖဲန့ၣ်, ဒီးတၢ်အဂၤအိၣ်ဘျုးခါညါဒံးဧါ. ခဲခါအံၤ မုၢ်ဟါလီၤနီၤ, ခဲမ့ၢ်ယဲကၠိဖိဒီး ယကလဲၤလၢနအိၣ်သ့နီၤ, အဝဲဒၣ်ကၠိဖိဒီး ပကထံၣ်လိာ်သးသ့, ကဲဝဲဒၣ်, ခဲခါဒ်ဆိကမိၣ်ယကဟးလိာ်ကွဲ ယကနီၣ်ကါ ယဟးလိာ်ကွဲအံၤလဲၣ်, တကၠိဖိထံၣ်လိာ်သးသ့မ့ၢ်ယဲ, see you နီၤ. OK, bye bye. ပလဲၤကီး ဟဲတုၤလၢကီး, ready တၢ် ready လံမး. ကဲ အဝဲဒၣ်, ကိး အဝဲဒၣ်နကိးဒီးယမ့ၢ်ဒုး, နဆိၣ်ဂ့ၤတၢ်အိၣ်လၢ ကစၢ်စိၤဘၣ်တၢ်အီၣ်လၢအူတီလၢစီၤဒီးကိးပသံန့ၣ်အီၤဒီး ကဲထီၣ်နဝၤသူၣ်ကံၢ်သးညါ တၢ်ဂ့ၢ်တၢ်ဘါစိၤဘၣ်တၢ်အီၣ်လၢအူတီလၢစီၤဒီးကိးပသံန့ၣ်အီၤဒီး ကဲထီၣ်နဝၤသူၣ်ကံၢ်သးညါ တၢ်ဂ့ၢ်တၢ်ဘါစိၤဘၣ်တၢ်အီၣ်လၢအူတီလၢစီၤဒီးကိးပသံန့ၣ်အီၤ အၤမ့ၣ်. ယၤ, ခုလါဝ့ၤနီၤ, ပကကိးလၢခုလါဝ့ၤ, နဖီကယၤတၢ်မနုၤလဲၣ် ကိးန, တဲပျး, ယဖီယံၤနၤတဟါညါ ခုလါဝ့ၤ, တၢ်ခါညၣ်အုၣ်ထံ, လၢခါဘီၣ်ချီနီၢ်သၢၣ်ဒီး, ဆီညၣ်ကသူ တၢ်ခါကုၤကသူထံ, အဝဲညၣ်ဒၢတိၢ်, တၢ်ခါကသူထံယံၤလီၤ, ခီနီၣ်ထံ, ဆိကမိၣ်ကဘၣ်ဟဲတစဲးဘၣ်တခါအံၤ, လၢပှၤအီၣ်ခီနီၣ်အိၣ်တဂၤန့ၣ်မး, ပှၤန့ၣ်အီၣ်ခီနီၣ်ဒၣ်တအံၤနီၤ, ခီနီၣ်တလံၤဘၣ်ဝဲ, ခုလါဝ့ၤန့ၣ်, ဒီးမ့ၢ်လီၤ, ဘၣ်လီၤ. နမၤခုလါဝ့ၤခါအံၤ အဝဲဒၣ်ဝံၣ်မးဒီး, တၢ်ခံအီၣ်လီၤ, အီၣ်ပြၢအီၣ်ပြၢနီၤ, မ့ၢ်လဲၤဆိတဂၤဒ်န့ၣ်, ပှၤန့ၣ် နကဘၣ်ပာ်လီၤတဂၤ ယဲၢ်ဘီယဲၢ်ဘီမး လွံၢ်ဂၤဒ် ထံမၢယါနီၤ, ဝဲဒ်န့ၣ်န့ၣ်တဲဂၤဒ်အီၣ်ကကး, ကံၣ်ဘီကသူထံ, ဝဲ, ယုၢ်လီၤတလီၤ, မ့ၢ်ကံၣ်ဘီယီၤဃုာ်မး, မ့ၢ်ကံၣ်ဘီယီၤဃုာ်, ကံၣ်ဘီဝံၣ်သိလီၤယၤန့ၣ်, မ့ၢ်ကၠီၣ်ဒိၣ်လၢလီၤ, ကဲကဲသမူသကိး, ဝဲ, တိၢ်လိာ်သးဒီးတဘျီနီၤ Karen Love Channel နီၤ, Karen Channel ဘၣ်မၤအံၤလဲၣ်, like, share, subscribe, လၢတဂၤဒီးမီၢ်ပှဲၤပှဲၤနီၤ, ယၤတဂၤမီၢ်ပှဲၤယၤအံၤ, ဘၣ်လီၤတဲာ်နီတဒိၣ်ဘၣ်နီၤ, မၤနီၣ်တၢ်ညါဒုးနီၣ်တၢ်ညါဘျီအီၣ်သံဝဲလီၤ, မ့ၢ်ဝံၣ်တီတီ, မ့ၢ်တၢ်ဒ် လၢယၤပ့ၣ်, လၢယၤပ့ၣ်, လၢယၤပ့ၣ်ဝဲ, လၢယၤပ့ၣ်ဝဲ, မ့ၢ်ဒီးခဲနကစၢ်သူၣ်လီၤ, အတမၤနီၤ, ဘီဝါကျ့ၢ် ဘီဝါကျ့ၢ်ဝဲ, ဖဲန့ၣ်ကစၢ်ဒီးဘီဝါယံၤလီၤ, ပှၤမၤကစၢ်ဘျုးလီၤ, ဖိတၢ်လီၢ်ဖဲ တၢ်အိၣ်ဆိးလၢဘီၣ်အိၣ်, တၢ်ရၢဒုးအိၣ်ခဲလၢာ် ခုလၢဝ့ၤအိၣ်, တၢ်လီၢ်ဆီတနံၤတၢ်ကိၢ်ဒိၣ်ကဲနီၤ, ခုလၢဝ့ၤကၢ်လၢ လဲၤဃုအီၣ်ဒံး, တၢ်ယပလဲၤဃုအီၣ်, လဲၤ, ဒီးနဘၣ်လၢကၠိဆၣ်ဒၣ် ဆၣ်ဒၣ်သ့ၣ်လဲၤတုၤလၢ ဖီၣ်ပူၤလဲၣ်, ကါဝဲလံမး အဝဲဒၣ်, အလီၤဝဲသမုၢ်ကီး, ကဒါကါ, ယက့ၤတဲထးခးမး, ဘၣ်ဒိဘၣ်ခး, လၢထးလီၤ, လဲၤလၢကါ တိၤထးသ့ၣ်နလဲၤ အဝဲဒၣ် လၢမ့ၢ်အကုၢ်မးဘၢၣ်ခါန့ၣ် ဝဲနဘၣ်လဲၤကလဲၤလၢ ဝဲကလဲၤ, ဖီဘၢၣ်ကနၤလီၤ, ဘၣ်လဲၤလၢဖံးတက့ဒီး လၢအဝဲန့ၣ်, အလဲၤဖံးတက့ဟီလဲၣ်, လၢ, မ့ၢ်ကဲကဲန့ၣ်ကွၢ်တဂ့ၤဘၣ်, လၢ, တမီတမီမ့ၢ်ဒိၣ်ဒိၣ်, နုာ်ကျဲဝါလီၤန့ၣ်, မ့ၢ်ဒိၣ်အသးဘၣ်ဒိၣ်ဘၣ်ပသးလီၤကဒ့လၢယၤ, လီၤကဒ့န့ၢ်ဝဲလဲၣ် ဘၣ်မၤလၢစးန့ၣ် တနာ်အီၣ်ဖးန့ၣ် တမီမီဖးဒိၣ်, တမီဖးဒိၣ်ယသးလီၤကဒ့လၢ, နကဝဲမ့ၢ်ပြၢဒ်စးဒၣ်န့ၣ် တယၤမ့ၢ်ပြၢတဂၤယဲၢ်ဘီဒီး ယကမၤတပျၢ်, တဂၤဆဲးတဘ့ၣ်နီၤ, လၢခံတဘျီနီၤ, ယဲၢ်ဘီ, ယဲၢ်ဘီ, ဘၣ်မၤပြၢ, အဝဲဒၣ်ကဒုးဟါလၢ ပြၢတၢ်ဖးဝါတဂၤကွၢ်ကိးမး, သူဝံၣ်ဒုးလီၤဝဲ, သူဝံၣ်ဒုး ပြၢဘၣ်ခီနၤန့ၣ် မ့ၢ်နၤဘၣ်, ဘၣ်ခီနၤဒီးအခီနၤ, နဘၣ်မၤမ့ၢ်ပှဲၤပှဲၤတသီလီၤ နမၤတလၢလီၤ, လၢမီမီ, Hello, ကွၢ်ပယၤမ့ၢ်, ကွၢ်ပယၤကါဟးလၢကွဲ ကွၢ်ပယၤ, ပှၤဟးလၢကွဲဒီးကါ, မုာ်နီၤ, သးဘုလၢအီၣ်ဆူမးမးဘျီဒ်ဝဲ, တဲလၢ အဝဲဒၣ်, နဖိသၣ်မုၣ်ဘၣ်သ့ၣ် နဖိသၣ်မုၣ်အကကွၢ်အံၤမး အဃိဒီး, သုတဲဖျါလီၤလၢ, ကဲတဖိ ဒီးပှၤဆီကထီတအိၣ်လၢၤဘျီ, ဆီကထီလီၤ, အဝံၣ်မးဆီကထီ, ဆီကထီတအိၣ်ဘၣ်အိၣ်န့ၣ်, ထံဒုးအဝံၣ်ဘၣ်, ဆီကထီန့ၣ် ဘၣ်လၢပှဲၤ, လီၤဆီဆီထီက့ၤဖီအံၤန့ၣ်, လီၤက့ၤလံမး ယၤမီမီလၢယၤမး, မၤခုလၢဝဲ, မၤခုလၢဝဲ, ခုလၢဝဲ, ကၠိမ့ၢ်ဖိသၣ်ဝံၣ်, တဝံၣ်ယၤနီၤ, ပှၤ, လၢနတၢ်တဲလီၤ, နမၤတဲလီၤ, ကလဲၣ်, မၤကျဲ, တဲခုလၢဝဲသ့ၣ်န့ၣ်, နလၢဝဲဒၣ်, လၢဟံၣ်ပူၤကီၢ်ပူၤန့ၣ် ဖီတဲအီၣ်ခံဆၢနီၤ, ဝံၣ်ဃီမီဝဲ ဝံၣ်ဃီမီ, တုၤလၢနကိးဒီးယၤမ့ၢ်လီၤဒ်န့ၣ် ဘၣ်ယၤဖီကတုၤဘၣ်ဝံၣ်လီၤမး. ဘၣ်ကါဃုအီၣ်လၢအီၤ, ဘၣ်ကါဃုအီၣ်လၢ, ယသးဒီး, တၢ်ဘျုးလၢအီၣ်စိၤလၢဒီးယုၢ်, အီၣ်တကးအီၣ်တုၤလၢ, ဘၣ်ဆၢသၢ တမ့ၢ်ဘီလၢ, အီၣ်ဘျီဃီလၢ မုၢ်ဟါလီၤမး ဘၣ် ပှၤမ့ၢ်ခဲမး နကလဲၤ, နကလဲၤလၢ နကလဲၤဖီၣ်ဘၢဘီဒံး, လဲၤဖဲဒံး, လဲၤဖဲဝဲ, လၢ မ့ၢ်လဲၤနီၢ်ကီၢ်လဲၤဖဲဝဲ, မ့ၢ်လဲၤဘၣ်လဲၤဖဲဝဲ, မ့မ့ၢ်လၢပအိၣ်တီၤန့ၣ် မၤဖီၣ်ဘၢဘီပလံၤသ့ၣ်ညါဝဲလံဒီး, လၢဖီၣ်ဘၢဘီန့ၣ်ဖီၣ်ဝဲဘၣ်, ဘၣ်ဘၢန့ၣ်ကဲဘ့ၣ်မး ဘ့ၣ်ယၤဝဲဟ့ၣ်ဝဲခွဲးဘ့ၣ်, တဆံသၢဘ့ၣ်မး, ဘၢဘီဘၣ်ဖီၣ်န့ၢ်ဒီဒူၣ်ဒီး, ဒီးဝဲလဲၤဖီၣ်လၢပိလၢဒီပိလီၤ ဝဲလၢဘၣ်, ပလၢလံမ့ၢ်လံန့ၣ်, ဒီးကီၢ်ဒီပိန့ၣ် မ့ၢ်ကဲထီၣ်ဘၢန့ၣ် ကဲဘ့ၣ်န့ၣ် ဘျၢဘ့ၣ်ညါတမး, ကဲဘ့ၣ်ဒီပိ, တၢ်လဲၤဖီၣ်ဒီပိ, လဲၤဖီၣ်ဘၢဘၢလၢပလံၤလဲၤဝဲဒၣ် ဝံၤလီၤမ့ၢ်ဧါ, တမီမးတဘျီဘၣ် ဖဲဘၣ်မီ, နဝဲက့ၤလံဧါ, ဘၣ်ဘိဝဲန့ၣ်, နာ်က့ တၢ်ဖိညီအီၣ်ဝဲနီၤ ယကလဲၤဖီၣ်သၢ တၢ်ဖိညီအီၣ်နီၤ လူအီၣ်နီၤ. ဝဲအီၣ်ဘျီကလးပ့ၢ်ဝဲလၢ ငါတယၤတၢ်လၢယမ့ၢ်တကျါန့ၣ်, တၢ်တပာ်လီၤက့ၤ မ့ၢ်ပာ်လီၤက့ၤဒီးယကမၤ, ကမ့ၢ်က့ၤဒီး ကမ့ၢ်က့ၤလၢအီၣ်ပြၢဘၣ်, ကၠိနီၣ်ပြၢအဘူၣ်ယၤ, ဘူၣ်ဧါ, မၤမၤလၢလိၣ်လီၤ. ဒီးကၠီသံဒုၣ်ဒီးဒ်ဒိၣ်ဘၣ်လီၤ, အနီၢ်ဂၤလၢၤဘၣ်လီၤ, ကၠီသံဒုၣ်, ဒီးကၠီကမံၤမၤပာ်လၢဝဲမး, မၤတၢ်မ့ၢ်လိၣ်ဒီး, ဘၣ်အိၣ်ဟဲအိၣ်ဟးအိၣ်, အိၣ်ဟးအိၣ်, မ့ၢ်ဂီၢ်မ့ၢ်တခွါဒီး, ဝဲ, အိၣ်ဟးအိၣ်ဟဲဟးတဘျီတဘျီကဲဝဲဒီးကသူဝံၣ်တဘၢဘၢနီၤ ဘၣ်, ကၠီက့ဒုၣ်ဒုၣ်ယပာ်နၤလီၤမးန့ၣ် ဟဲဘၣ်လီၤယံၤမးန့ၣ် နဆဲးခါဘၣ်, ဘၣ်တဲအီၤဘၣ်ဆါက့ဒ့ၣ်ဒံးဧါ, ဒီးဆါက့ဒ့ၣ်ဘိန့ၣ်, အဝဲဒၣ် ကပၢၤထီၣ်လၢကၠီဒီး, ဆါက့ဒ့ၣ်ဘိန့ၣ် ပမ့ၢ်အီၣ်တခီခီ တၢ်ဘူၣ်ဖးဂ့ၤလံဒီး, ဘၣ်သ့ၣ်ဆါက့ဒ့ၣ်တခီမး ပှၤဒိးဝဲဂီၤဟါနီၢ်က့ဒီး, ဟဲအိၣ်ကလီကီၢ်လီၤဒုးတၢ်က့ဒ့ၣ်တခီနီၢ်, ဝဲတနံၤလၢခံခီတခီန့ၣ်, အီၣ်တကဲလၢၤဘၣ်. တၢ်အိၣ်မူမ့ၢ်ဆိကမိၣ်ထံ ပမ့ၢ်အိၣ်လၢယကီၢ် မ့ၢ်ဟဲကလီကီၢ် ဆိကမိၣ်ဘၣ်အီၣ်ကဲကဲမးမးနီၤ, ဆါက့ဒ့ၣ်တခီခီဘၣ်အီၣ်ဂီၤဟါမးမးန့ၣ်, မ့ၢ်ဒိၣ်ဒီးကိညၢ်ဒီး ဘိဘိဒီးဃုဘ့ၣ်ဃုမၤတသ့ဘၣ်န့ၣ် ဘၣ်ဆိၣ်ဂ့ၤယဲမ့ၢ်ဘၣ်ဒွးနီၤ, နဒိၣ်ဒီး ဘၣ်ဆိၣ်ဂ့ၤကွၢ်လီၤ တၢ်ဝဲဒီး အဃိန့ၣ် မုၢ်တကိး, မုၢ်တကိး အဝဲဒၣ်လၢအိၣ်လၢယကီၢ်ဒိၣ်မး, အဝဲဒၣ် UN မ့ၢ်အိၣ်န့ၣ်, တီၢ်လၢကီၢ်ချၢဟဲအီၤ, တၢ်ဆိၣ်ဂ့ၤလၢကီၢ်ချၢအလီၢ်န့ၣ်, ထိၣ်တြီၤတၢ်အိၣ်မူအိၣ်ယကီၢ်ဒီးကလီကီၢ်န့ၣ် ကွၢ်ထံဒီးသိလီၤ. နအိၣ်လၢန့ၣ် ပှ့ၤစဲးဘ့မးန့ၢ်ဘၣ်. ယအဲၣ်ဒိးဟ့ၣ်ဂံၢ်ဘါမုၢ်တကိးလၢအိၣ်လၢယကီၢ်ဒိၣ်န့ၣ်မး UN တၢ်မ့ၢ်အိၣ်တီၢ်လၢကီၢ်ချၢမ့ၢ်န့ၣ်န့ၣ် ဟဲအီၤဘၣ်နီတမံၤအလိၣ်သးဆံးဘၣ်. နဟဲန့ၣ်, နထိၣ်တြီၤတၢ်အိၣ်မူနအိၣ်ယကီၢ်ဖဲန့ၣ် အကွၢ်ထံဒီးသိလီၤ ယတဲနၤယလံနၤဘၣ် ကွၢ်တလီၤ. နအီၣ်နအီဒီး နအိၣ်လၢန့ၣ်ဒီးဖဲန့ၣ်ကွၢ်ဖးဒိၣ်, နအိၣ်ဒိၣ်ခါသ့, ဘၣ်သလၢနၤတကဲ, နဟးဟးလီၤပလံၤနၤပျံၤဝဲနၤယိၤသး, ဘၣ်သးအီၣ်က့ၤဆ့ဆီဒီးနၤဧါ, လဲၤမၤ နဖဲလဲၤမၤအံၤ နဘၣ်ကၠီဒီး UN ကးအိၣ်ခါန့ၣ်ဧါ, တၢ်ဒ်န့ၣ်, ဘိတီၤန့ၣ် ပှၤကၠီပၠးလဲၣ်, အဝဲ တထံၣ်မ့ၢ်ပှၤကၠီနီၤ, ကဲဝဲ ယိၤသိးခီ ကဲဝဲဒၣ်လၢ ပှၤဘီကီးဖိသ့ၣ်မ့ၢ်က့ၤထီၣ်ဒ်သိးဒီး အယူၤကးမ့ၢ်ဝဲ အဝဲဆိကမိၣ်လၢပှၤတၢ်ချၢမး, ဒီးအဆ့ဆီနၤယဲ နယူၤကးမ့ၢ်တအိၣ်ဘၣ်ဒီး နကဲဒိၣ်ခဲလၢာ်ဖိသ့ၣ်ဂ့ၤ တဲဝဲလၢ နအိၣ်တၢ်ချၢနဟဲအိၣ်ဘၣ်နခူသူၣ်ဝဲနၤဆ့, လၢနလဲၤမၤမံၤစါမ့ၢ်စါတနံၤဘၣ်န့ၣ် 80 တပီၤဒီး ဃ့နၤတနံၤပီၢ်ပီၢ်ယဲလီၤ, ပီၢ်လၢ တနီၤနီၤန့ၣ် အီၣ်လီၤလီၤဒီး ပှၤတဲလၢအတနါဝဲဘၣ် ဒီးဘၣ်က့ၤထီၣ်တလၢသးပှၢ်ဟံၣ်မး, တၢ်တကဝီၤယဲ, တၢ်တကဝီၤယကအီၣ်ဘၣ်နမီဃီလီၤနီၤ, ဝဲလၢ မၤသယါဝဲယဲၢ်ပီၢ်ယံၤမ့ၢ်ဧါ, ဘၣ်ယဲၢ်ပီၢ်, အဘျဲလံမ့ၢ်တဝီခီလၢၤ, ဘၣ်လၢယအီၣ်ဝံၤတဝီလၢမ့ၢ်တဘၣ်တဝီဘၣ်လံ ယၤသီလါလံ, ယဲၢ်ပီၢ်ဘၣ်ပှ့ၤ ယၤဘျဲလီၤ နက့ၤလၢအိၣ်ဟးအိၣ်လီၤ, က့ၤလၢအိၣ်ဟးအိၣ်လီၤ, ဝဲလၢ တၢ်ကိၢ်ယၤတနံၤတၢ်ကိၢ်ဒိၣ်က့ၤနီၤ, ဘၣ်အီၣ်ဘၣ်ကပျၢၤတၢ်လီၤကၠီ, လီၤကၠီယဲၢ်, ခိၣ်သၣ်ခံတကျ့ၤဒဲးလၢ, ခိၣ်သၣ်ခံ, ဘၣ်လၢဘၣ်ခွံခိၣ်န့ၣ် မ့ၢ်ဘၣ်ပျၢ်မဲာ်အီၤတကီတက့ၢ်, ဘၣ်ပျၢ်မဲာ် ဘၣ်ပျၢ်မဲာ်တုၤလံ, ဘၣ်ပျၢ်မဲာ်တုၤလံ ဘၣ်ပျၢ်မဲာ်တုၤလံဒီးကဲ ကလီၤဘၣ်ဒီးဘၣ်ပျၢ်မဲာ်တုၤလံယၤလံ, ဝဲဝဲဒီးကတၢၢ်တမီလီၤကမူနီၢ်ဝဲ, အဘၢ, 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 ဝဲဖံကွၢ်လံဒီး, ဖံကွၢ်လံဧါ, အတၢၢ်တမီလီၤ သမူသကိး ပှၤစီၤလမိၣ်လၢအဖးန့ၣ်, ဘၣ်ယိၣ်လၢနသးကလီၤပတုာ်လၢနီၤ, တၢ်ကိၢ်, တၢ်ကိၢ်တံၢ်လီၤ. အနမ့ၢ်ပာ်ဝဲ ကးမူနီၢ်လီၤဝဲ, ဒီးနဖီ, အဝဲဒၣ်ခုလၢ်ဝ့ၤ နဖီဆီညၣ်ဒုးယဝံၣ်မး, ဝံၣ်တံၢ်, တၢ်ဃးဒုးလီၤဝံၣ်မး, နဝဲဆါတၢ်ကိၢ်နီၤ, တၢ်ကိၢ်ယွၤကၠီဒီး, နကလီၤတသိဘၣ် ထိၣ်တြီၤဒီး မ့ၢ်ထိၣ်တြီၤ ယမၤဖီတဘၣ် နကလီၤ, ယမၤထိၣ်တြီၤဘၣ်သ့ၣ် ပုၢ်တဂၤဝဲၢ်တဂၤလီၤ, လၢခံလီၤ ယကဖီလၢခီနီၤထံလီၤမး ပှၤခီနီၤလီၤ, ယခီနီၤ, မ့ၢ်တထံၣ်နီၤ, ကနၣ်ဝဲ ပှၤကးမူနီၢ်လီၤဝဲ, ဝဲ, ပတဲ တၢ်က့ၤတၢ်လီၤကီး မၤလဲၣ်ဒီး, နလံအဃုာ်ဒီး လီၤပၢ်ဒီးဝဲ ဘၣ်, လၢခံဘျီ ပလဲၤဟးအိၣ်သး, ဘၣ်, ဘၣ်, မ့ၢ်ယခါတနၤလဲၤအိၣ်သးဖးမုၢ်ဘျီနီၤ, မၤဆိကဲး, ဘၣ်ကီးဒီး သုးက့ၤသးပှၢ်မး, ပမၤယမၤဝါသးဘၣ်, ပက အီၣ်တကိးအီၣ်တကိးဖဲန့ၣ်ဘၣ်, ဘၣ်, ပယခွါမုၣ်လၢန့ၣ် ဖီဒၣ်ထံဆးလီၤက့ၤလီၤ, ပှၤတၢ်တိၢ်ဂၤမုာ်တၢ်ဟဲယုၢ်ကျဲအံၤလီၤ, ဟဲဧါ တနံၤအံၤယဟဲအီၣ်တကိးမ့ၢ်နီၤအဃိန့ၣ် ခဲမ့ၢ်နဆၢဂ့ၤဆၢဝါက့ၤပှၤကွၢ်တၢ်ဖိ, ကဲ, အဝဲပှၤကွၢ်တၢ်ဖိသ့ၣ်နီၤ, တဟါညါဒီးပအီၣ်မ့ၤဒီး နအိၣ်ဝဲခုလၢ်ဝ့ၤ, ဘီၣ်ချီညၣ်ထံ, ကုၤကသူထံ, ညၣ်ဒၢတိၤ, ဆီညၣ်, ဟဲခီနီထံနီၤ, ပအီၣ်ဝံၤလံ, အဝဲ သု like, share, subscribe လၢတၢ်ဂီၤမူခဲလၢဆူမဲာ်ညါတဆၢဒီးမး, သုမ့ၢ်ဒီးထံၣ်ဆူမဲာ်ညါဆၢန့ၣ် like ဒီး comment ဆိ subscribe ဆိနီၤ, ဒီး share လၢ channel ပူၤနီၤ, ဆိၣ်ဂ့ၤသုကိးဂၤနီၤ, ထံၣ်လိာ်သးလၢခံ bye bye.